တနံၤညါအံၤန့ၣ်နီၤ အကဝဲယကလဲၤထီၣ်လၢကၠိဘါယွၤ ဒီးယကလဲၤက့ၤကွၢ်ဆၣ်ဖိသၣ်မးနီၤ ကလၢကျိဖျၢၣ်ပူၤမးခဲန့ၣ်န့ၣ် အကဝဲယကတဲအီၤလၢ မ့ၢ်သုဟဲ ပၠးကျိဖျၢၣ်ပူၤန့ၣ် သုမၤဘၣ်လံဧါ ဘၣ်ဒီး သုသးခုယၤနီၤ လၢကျိဖျၢၣ်ထီၣ်ယၤအံၤမး ကျိဖျၢၣ်လါန့ၣ် သုတူၢ်ဘၣ်ယၤလဲၣ်မး ယကသံကွၢ်စၢ်တဂၤတဂၤ တဂၤတဂၤန့ၣ် ပာ်ဖျါထီၣ်တူၢ်ဘၣ်ယၤလဲၣ်နီၤ လၢကျိဖျၢၣ်လါန့ၣ် အဃိန့ၣ် ခဲအံၤန့ၣ်နီၤ ယလဲၤမ့ၢ်တုၤမးယကဒိကဒီး ဖဲပှၤသုဝဲကလံၤသုက့ၤပမၤလီၤ သရၣ်သရၣ်သရၣ် ဟဲသးဝံၣ်ဒၣ်လီၤ ဟဲသးဝံၣ်ဒၣ်လံ မၤကွၢ်လံဘျးအံၤသရၣ် အဲလဲၤစၢ်နၤ သးဝံၣ်နီၤ ခိးကနၣ်ဆိကဲနီၤ ခဲကမ့ၢ်သးဝံၣ်ဒီးဒၣ်မး စံးကီၤလၢကီၢ်ပယီၤဟဲအိၣ်ကိးပှၤလံ ဘျီညါအံၤ မၤခရံာ်အိၣ်ဖျဲၣ်မး သးဝံၣ်ဒၣ် ဟဲကၠီၤလိသးဒၣ်သးဝံၣ်မး တၢ်တခီညါအံၤ ကၠီလူ အဖိနကနၣ်မုာ်ဘၣ် ပရ့သးအိၣ်တဂၤခံဂၤ ပှၤပၠးခရံာ်အိၣ်ဖျဲၣ်ပူၤဖိမး ပၠးခရံာ်အိၣ်ဖျဲၣ်ပူၤမ့ၢ်ဧါ ဘၣ်န့ၣ်န့ၣ် ယကစးနၤ ခရံာ်အိၣ်ဖျဲၣ်န့ၣ် မ့ၢ်စံးအီၤဒီး နသးခုယၤ နတူၢ်ဘၣ်ယၤလီၤ နတူၢ်ဘၣ်ဟီ နတူၢ်ဘၣ်လၢခရံာ်အိၣ်ဖျဲၣ်လါန့ၣ်ယၤလီၤ အမုၢ်နၤက့ၤဘၣ်အိၣ်ဒံး ဒ်ဒ်နတဲဘၣ် နတူၢ်ဘၣ်ယၤလဲၣ်ခရံာ်အိၣ်ဖျဲၣ်န့ၣ် အိၣ်ဘၣ်ယၤလီၤ တူၢ်ဘၣ်ယၤလီၤ အမၤဝဲလၢကရၢက့ၤလံ ခရံာ်အိၣ်ဖျဲၣ်နတူၢ်ဘၣ်ယၤလဲၣ် ခရံာ်အိၣ်ဖျဲၣ်လါန့ၣ် သးခုဘၣ်မးအဂၤမး တူၢ်ဘၣ်လၢသးခုလၢဟဲ လၢ ဖိခွါယ့ၣ်ၡူးခရံာ်တူၢ်က့ၤသးလၢပဂဲၤလီၤ ကနၤကျီ ကတဲနၤ ကဲဝဲဒၣ် လၢခရံာ်အိၣ်ဖျဲၣ်လၢလါညါအံၤမး နတူၢ်ဘၣ်ယၤလီၤ ခရံာ်အိၣ်ဖျဲၣ်လါန့ၣ် သးခုဘၣ်မး ယသံကွၢ်နၤ ခရံာ်အိၣ်ဖျဲၣ်လါ တၢ်လါညါအံၤမး နသးမၤသးယၤလဲၣ် နတူၢ်ဘၣ်ယၤလဲၣ်မး အဲၣ်ဒိးတဲ သးဖှံဘၣ်လီၤဘျီအဂၤမး မ့ၢ်စးန့ၣ် ဆ့ကၤဖဲးစ့ခံဂၤအံၤနီၤ အကဲဝဲ ယဲခရံာ်အိၣ်ဖျဲၣ်တလါညါအံၤန့ၣ် သုတူၢ်ဘၣ်ယၤလဲၣ် ကဲဝဲ ကဲအံၤလီၤနီၤ လီၤဆီလီၤဆီဒိၣ်မး ပှၤဖိသၣ်ကျါအံၤ ပၠးခရံာ်အိၣ်ဖျဲၣ်ပူၤ ဖဲမုၢ်ဆါကစီဘျဲၣ်ဟဲကၠီၤထီၣ်သးဝံၣ်ဒံး ကၠီၤထံဒီး ပၠးခရံာ်အိၣ်ဖျဲၣ် ကကီတဟဲ ကဟဲပၠးမး